ပှၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤ အိၣ်ဒီးတၢ်ကစီၣ်ဖုၣ်ဖုၣ်ကိာ်ဖိခံခါသၢခါ လၢယကဟဲဒုးသ့ၣ်ညါတမူတကိးသ့ၣ်တဖၣ်နီၤ. တၢ်ကစီၣ်တိခိၣ်တခါန့ၣ် တၢ်တခါအံၤန့ၣ် လီၤတိၢ်လီၤဆီတစဲးဖိနီၤ, ဘၣ်တၢ်ကွဲးလီၤဝဲဒၣ်ဖဲလါထီၣ် 17 သီ 6 2020 နီၤ. တၢ်ကစီၣ်န့ၣ် တဲဝဲဒၣ်လၢ တၢ်ပိာ်ခွါတဂၤနီၤ, အဝဲဃ့ ဝံသးစူၤဖျီသးဒီးအမါနီၤ, ဖျီသးဒီးအမါဝံၤဘျီန့ၣ်ဒီး ဃ့ထီၣ်ဝဲဒၣ်တကံၤခိၣ်နီၤ, ဘၣ်ဆၣ်သနာ်က့ဒီး အမါတဒုးထီၣ်အီၤဘၣ် တဲဝဲနီၤ, အမါတဒုးထီၣ်အီၤဘၣ်န့ၣ် မ့ၢ်တၢ်ဂ့ၢ်တၢ်ကျိၤန့ၣ်မၤသးဒ်လဲၣ်နီၤ, ပကလဲၤကွၢ်သကိး ပကလဲၤကနၣ်သကိးန့ၣ်လီၤ. တဲဝဲဒၣ်နီၤ, မုၢ်မဆါတနံၤညါအံၤ social media န့ၣ် အိၣ်ဒီးအစိအကမီၤဒိၣ်မးနီၤ, ဒီးမ့ၢ်ဝဲဒၣ်ကျဲတဘိနီၤ လၢပှၤဆဲးကျိးလီၤပှၤသး ပှၤဟးဃုစးအဲၣ်လီၤပှၤသးညီဒိၣ်မး တဲဝဲဒၣ်နီၤ. ဘၣ်ဆၣ်သနာ်က့နီၤန့ၣ်ဒီး အတၢ်ဂ့ၤအတၢ်ဝါနီၤ, အတၢ်ဖျဲၣ်အတၢ်ချ့တခါအံၤန့ၣ်ဒီး အိၣ်စ့ၢ်ကီးဒီးအတၢ်လီၤတူာ်လီၤကာ်တခါနီၤ, လၢတထံၣ်ဘၣ်လိာ်သးလၢနီၢ်ကီၢ်ကၠၢ်တထံၣ်ဃီဘၣ်နီၤ. အဃိသတးဒီးန့ၣ် တၢ်ကစီၣ်န့ၣ်ကွဲးဖျါဝဲဒၣ်ဒ်အံၤနီၤ, ပှၤ Indonesia ခွါတဂၤ အသးအိၣ်ဝဲဒၣ် 31 နံၣ်နီၤ, အိၣ်ဝဲဒၣ်လၢကီၢ်တဖျၢၣ် အမံၤဝဲဒၣ်လၢ Lombok အကီၢ်နီၤ, လၢ Indonesia ကီၢ်, အဝဲဒၣ် ထံၣ်လိာ်သးဒီးပိာ်မုၣ်တဂၤနီၤ လၢ social media အပူၤနီၤ. အဃိသတးဒီးန့ၣ်ဒီး ကတိၤလိာ်သးတၢ်ဘၣ်နူဘၣ်နၤ ကဲထီၣ်မးတၢ်အဲၣ် ကဲထီၣ်မးတၢ်ကွံန့ၣ်လီၤ တဲဝဲနီၤ. အဃိသတးဒီးန့ၣ်ဒီး တုၤမ့ၢ်လၢ အဝဲဒၣ်ကဲထီၣ်တၢ်အဲၣ်တၢ်ကွံဘျီန့ၣ်နီၤ, အဝဲပမ့ၢ်တဲလၢတၢ်ကတိၤလၢအဖုၣ်ဖုၣ်ဒီး အဝဲ စးအဲၣ်ဃ့အဲၣ်လီၤဝဲဒၣ်အသးန့ၣ်သ့န့ၣ်နီၤ. အဃိန့ၣ်နီၤ ကီၢ်ချၢအတၢ်ကစီၣ်ပာ်ဖျါထီၣ်တဲဝဲဒၣ်ပိာ်ခွါတဂၤ အမံၤဝဲဒၣ်လၢမူနီၤ, တိလီၤဝဲဒၣ်သးဒီးတၢ်ပိာ်မုၣ်တဂၤ အမံၤဝဲဒၣ်လၢမံတးနီၤ လၢ social media အပူၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ခံဂၤန့ၣ် ဒ်သိးဒီးယတဲမုၢ်ကီၢ်န့ၣ်နီၤ, တဲတကံၢ်တဲတကိးတၢ်ဘၣ်နူဘၣ်နၤ ဝံၤဘျီန့ၣ်ဒီး ဖဲအဝဲဒၣ်လါ June ထီၣ် 2 သီဖဲအပူၤကွံာ်အံၤနီၤ, မူဒီးမံတးခံဂၤန့ၣ် တဲဝဲဒၣ် အၢၣ်လီၤတူၢ်လိာ်လိာ်သးလၢကကံၢ်စုတၢၤခီၣ်နီၤ, ဖျီသးအိၣ်ဃုာ်ဝဲဒၣ်ဒ်သိးဒီးနီၢ်ဒီမါဝၤ အတၢ်အိၣ်မူန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်အတၢ်ပိာ်မုၣ်လၢအမံၤလၢမံတးတဂၤန့ၣ်နီၤ, ကးဘၢဃာ်ဝဲဒၣ်အမဲာ် ဒီးတၢ်ပှၤ Indonesia ဒ်တၢ်အဝဲကဲဝဲ ပှၤ Muslim ဖိနီၤ, အဃိသတးန့ၣ်ဒီး ပိာ်မုၣ်ဒုး ဘၣ်ကးဘၢအမဲာ်ဒါခီနီၤ. အဃိသတးဒီးန့ၣ်ဒီး တဲဝဲဒၣ် မံတးတဂၤအံၤန့ၣ် ကးဘၢဝဲဒၣ်အမဲာ်ထီဘိလီၤ, ပာ်ဖျါဝဲဒၣ်ထဲအမဲာ်ချံခံတိၤန့ၣ်လီၤ. အဃိသတးနီၤ တဲဝဲဒၣ်တၢ်ဖျီမနုၤမတၤဘၣ်တၢ်မၤအီၤဃံဃံလၤလၤ ဝံၤတဘျီန့ၣ် တဲဝဲဒၣ်တုၤဝဲဒၣ်လၢမုၢ်နၤခီအဆၢကတီၢ်ခါနီၤ, ဒီးတၢ်လီၤတံၢ်ဝဲ နထီၣ်ပှၢ်လိာ်သးဒီးနမါဒီးတၢ် အဝဲတၢ်လၢအတိခိၣ်တနၤန့ၣ် ယဆိကမိၣ်သးလၢပှၤကစံကူတၢ်ကိးဂၤလီၤနီၤ. အဝဲဃ့ထီၣ်ဝဲဒၣ်အမါတကံၤခိၣ်ဒီး အမါန့ၣ်တဒုးထီၣ်အီၤဘၣ်နီၤ, အမါတဒုးထီၣ်ဘၣ်ဘျီဒီး အဝဲဒုးသးဒုးသးဘၣ်ဒိဒိၣ်ဆံးက့ၤနီၤ, ဘၣ်မတၤဒ်လဲၣ် တၢ်တိခိၣ်တနၤဒီး ယဆိကမိၣ်သးဒီးပှၤမုၢ်လၢ်ကွၢ်ကၠိဒၣ်တၢ်ဂ့ၢ်တခါန့ၣ်လီၤ. တၢ်ဂ့ၢ်အဂုၤအဂၤဖးဒုးတအိၣ်ဘၣ် ယဆိကမိၣ်နီၤ. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲ သးနၢ်ပၢၢ်မၢ်နီၤ, နၢ်ပၢၢ်သးမါ ဘၣ်ဒီးအဝဲဒၣ်လၢက အမဲာ်ဆှးသ့ၣ်သ့ၣ်ဧါဒ်န့ၣ်မၢ်နီၤ. အဃိသတးန့ၣ်ဒီး ဘၣ်နီတမံၤဘၣ် တိခိၣ်တနၤ ခံနၤတနၤနီၤ, ဃ့ခွဲးဟူအမါဒီးလံနၤ, ဃ့ထီၣ်တကံၤခိၣ်နီၤ, ဃ့ထီၣ်တကံၤခိၣ်ဒီး အမါတဂၤမၤဒီးလံနၤ, တအဲၣ်ဝဲဒၣ်ဘၣ် တဲဝဲဒၣ်. ဝံၤဘျီန့ၣ်ဒီး အမါဒၣ်စံၣ်တၢ်ဟုၣ်အီၤသုဘၣ်နီၤ, စံၣ်တၢ်ဟုၣ်အီၤ ဟးထီၣ်ကွံာ်လၢဒၢးသုဘၣ်, တကးလဲၣ်ဒီးမါတဂၤဒီး နီၤ, ဖျီသးပီဝံၤဒီးစံၣ်တၢ်ဟုၣ်ပှၤဃီလံ. အဃိသတးဒီးအဝၤ အဝဲဒၣ်မူတဂၤအံၤနီၤ, လူၤဃုက့ၤဝဲအမါန့ၣ်နီၤ, လူၤဃုက့ၤဝဲဒၣ်အမါဘျီဒီး လဲၤဃုဝဲဒၣ်တုၤလၢအဒၢးညါနီၤ, လဲၤဃ့ကညး လဲၤဘါကညးဝဲဒၣ်နီၤ, ဒ်သိးဒီးအမါန့ၣ် တၢ်ကဟဲက့ၤအိၣ်ဒီးအီၤ ကန့ၣ်မၢ်နီၤ, ကဟဲက့ၤအိၣ်ဒီးအီၤ, ဘၣ်ဆၣ်သနာ်က့ အမါန့ၣ် တၢ်တဟဲက့ၤဘၣ်နၤ တဲဝဲဒၣ်နီၤ. ဝံၤဘျီန့ၣ်ဒီး အဝဲဒၣ်မူတဂၤအံၤ ဝဲလူၤဃုသ့ၣ်ညါက့ၤဝဲဒၣ်နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်အမၤသးဒ်လဲၣ်ခီလဲၣ်နၤနီၤ, ဃုသ့ၣ်ညါ ဃုသ့ၣ်ညါဝဲဒၣ်ဘျီန့ၣ် ဖုးသံပျီဂီၤ ဖုးကဝဲပျီကဒီးဘၣ်ဝဲသးန့ၣ်နီၤ, တဲဝဲဒၣ်မ့ၢ်တၢ်တၢ်ပိာ်မုၣ်တဂၤဟီလၢအဖျီသးန့ၣ် တဲဝဲဒၣ်ပှၤဝဲန့ၣ် တမ့ၢ်ပိာ်မုၣ်ဘၣ်နီၤ, မ့ၢ်ဝဲဒၣ်ပိာ်ခွါဒ်သိးသိးဒီးနၤလီၤ. ပကီၢ်တၢ်တဲအီၤယၤန့ၣ် အဝဲန့ၣ်ပှၤကညီတဲဝဲဒၣ်ထွံၣ်သံနီၤ, မၤတဘၣ်လၢၤဒီး တပျၢ်ညါန့ၣ်ဒီး အဝဲပှံၢ်ထီၣ်တၢ်ယါဒီးနီၤ, ပှံၢ်ထီၣ်ဝဲဒၣ်တၢ်လဲၤလၢပၢၤကီၢ်ရူၢ် လဲၤတၢၢ်ဝဲဒၣ် အဝဲဒၣ်စီၤမံတးတဂၤန့ၣ်နီၤ, မံတးတဂၤအံၤန့ၣ် လဲၤတၢၣ်ဝဲဒၣ်လၢပၢၤကီၢ်ရူ တဲဝဲဒၣ်မ့ၢ်နၤဒီးနကဘၣ်ဘျးတီတီ အဃိသတးဒီးန့ၣ် မ့ၢ်မၤတၢ်ကစီၣ်တခါလၢတဲဝဲဒၣ် လီၤသးကညီၤတမျိုးက့ၤ, အလီၤနံၤဒီးလီၤနံၤက့ၤ ဘၣ်ဆၣ်နာ်က့ဒီး ပှၤလၢအဘၣ်သဂၢၢ်တၢ်ဒ်အံၤ ဆိကမိၣ်သးလၢ အဝဲဒၣ်တဘၣ်သးနံၤဘၣ်. အဃိသတးဒီးန့ၣ် ပှၤတဂၤကွဲးလိာ်ကွဲဝဲတဲဝဲဒၣ်ကိးညါ လၢအဝဲဒၣ်တဒုးထီၣ်နၤတကံၤခိၣ်ဘၣ်တဲဝဲ, မ့ၢ်ဒုးထီၣ်ဘၣ်ဖုးနၤတကံၤခိၣ်ဒီး နကဖုးသံပျီၢ်ဂီၤဒိၣ်န့ၢ်န့ၢ်ဒံးတဲဝဲ, အဝဲန့ၣ်ဒုးမ့ၢ်ဝဲလီၤတံၢ်. အဃိသတးဒီး အဝဲအံၤန့ၣ် မ့ၢ်ဝဲဒၣ် Indonesia အခွါတဂၤ လၢ ပကတဲတ့ၢ်မး အဝဲဒၣ်ရ့လိာ်သးဒီးတၢ်ပိာ်မုၣ်လၢအမံၤလၢမံတးတဂၤ ဘၣ်ဆၣ်နာ်က့ဒီးလၢခံန့ၣ် အဝဲသ့ၣ်ညါဘၣ်က့ၤဝဲဒၣ်လၢမံတးတဂၤအံၤန့ၣ် အိၣ်ဒီးအကမျီၤ ဒ်သိးသိးဒီးအီၤန့ၣ်လီၤ. ကဲထီၣ်က့ၤမၤဝဲဒၣ် တၢ်ကစီၣ်တခါ လၢဘၣ်တၢ်ရၤလီၤအီၤန့ၣ်လီၤ. ကဲ တၢ်ကစီၣ်ဆူမဲာ်ညါတခါ ယဟံးန့ၢ်ဝဲဒၣ်လၢ ဘီကီငါဝဲ ကွဲးလီၤဝဲဒၣ်ဖဲ 27 6 2020 အခီပညီဖဲမဟါတနံၤ အတၢ်ကစီၣ်ခိၣ်တီတဲဝဲဒၣ်လၢအဝဲ ရခၢၣ်အသုး ခးလီၤတဲာ်ဝဲဒၣ်ပယီၤအ drone တဘ့ၣ် ကိးဝဲဒၣ်အမံၤလၢ Skylark လီၤတဲာ်ဝဲဒၣ်တဘ့ၣ်န့ၣ်လီၤ. ရခၢၣ်အသုး ပာ်ဖျါထီၣ်ဝဲဒၣ် လၢတၢ်ကစီၣ်အပူၤ တဲဝဲဒၣ်လၢပယီၤန့ၣ် ဟဲခးပှၤ ဒီးကဘီဒုးသုးသ့ၣ်တဖၣ် တကးဒံးဘၣ် ဟဲခး သူစ့ၢ်ကီးဝဲဒၣ် drone လၢကဟဲဃုဝဲဒၣ် ပတၢ်အိၣ်တၢ်ဆိးအလီၢ်သ့ၣ်တဖၣ်န့ၣ်လီၤ. တၢ်လီၢ်တၢ်ကျဲ လၢဘၣ်တၢ်ခးလီၤတဲာ်ဝဲဒၣ် drone တဘျီညါအံၤန့ၣ် ကဲထီၣ်ဝဲဒၣ်အသးလၢ Chin အကီၢ်စဲၣ်တဲဝဲဒၣ် လၢ Chin အကီၢ်စဲၣ် ဝံသးစူၤခိးယကကွၢ်တထံၣ် ဝံသးစူၤလၢရခၢၣ်အကီၢ်စဲၣ် ခးလီၤတဲာ်ဝဲဒၣ်တဘ့ၣ် ဒ်အမ့ၢ်ဝဲဒၣ်ပယီၤအသုး နီၣ်ဂံၢ် 536 အတၢ်လီၢ် အဝဲခးလီၤတဲာ်ဝဲဒၣ်တၢ်လီၢ်န့ၣ် ကိးဝဲဒၣ်လၢ ယစ့တီၣ် ယစ့တီၣ် လၢအဝဲဒၣ် ရခၢၣ်အကီၢ်စဲၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ရခၢၣ် ပှၤမၤတၢ်ကစီၣ်အသုးသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် ဒ်သိးဒီးယတဲမုၢ်ကီၢ်န့ၣ် တဲဝဲဒၣ်လၢပယီၤဟဲခးပှၤ ဒီးကဘီယူၤသ့ၣ်တဖၣ် တကးဒံးဘၣ် သူစ့ၢ်ကီးဝဲဒၣ် drone ဟဲကွၢ်ဟုၣ်ကွၢ်စူၣ်ဝဲဒၣ်ပတၢ်အိၣ်တၢ်ဆိးအလီၢ် လၢတၢ်လီၢ်န့ၣ်ကိးဝဲဒၣ် ဘူတံတီၣ် ယစ့တီၣ် ဒီးလၢဝ့ၢ်ကိးဝဲဒၣ်လၢ ပလဲးဝး လၢ Chin အကီၢ်စဲၣ် ပယီၤန့ၣ် ဟဲကွၢ်ဟုၣ်ကွၢ်စူၣ်ပှၤ ဘၣ်ဆၣ်နာ်က့ဒီးန့ၣ် တဲဝဲဒၣ် အဝဲဖဲ 24 သီန့ၣ်ဒီး ရခၢၣ်အသုး AA မ့ၢ်နီၤ ခးလီၤတဲာ်ကွံာ်ဝဲဒၣ်ပယီၤအ drone တဘ့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ဖုၣ်ကိာ်ဖိ ခံခါတခါ ဒီးလၢအကတၢၢ်တခါန့ၣ်ဒီး ယကဒုးသ့ၣ်ညါသုကဒီး ကွဲးလီၤဝဲဒၣ်ဖဲ ข่าวสด ဖဲတဂီၤညါအံၤလီၤ. ข่าวสดออนไลน์ ကွဲးလီၤဝဲဒၣ် တၢ်ကစီၣ်န့ၣ် ကွဲးဝဲဒၣ်လၢ ကၠီၣ်တဲၣ်ကျိာ် พม่าเผาวอดยาเสพติด 2.5 หมื่นล้านบาท รวมทุกชนิด หายวับไปกับตา တဲဝဲ ပယီၤဒွဲၣ်အူကွံာ်ဝဲဒၣ် ကသံၣ်မူၤဘှီးသ့ၣ်တဖၣ် ဒီးတၢ်ထံတၢ်နိ လၢကဒုးကဲထီၣ်ဝဲဒၣ်ကသံၣ်မူၤဘှီးသ့ၣ်တဖၣ်န့ၣ် လီၤလၢဝဲဒၣ်အလုၢ်အပှ့ၤလၢယိၤအစ့န့ၣ် 250,000 ကကွဲၢ်ဘးန့ၣ်လီၤ တဲဝဲ. အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်ဒ်လဲၣ်န့ၣ် ပကလဲၤကွၢ်သကိး ဖဲ 27 သီဖဲမဟါတနံၤ စံဟူအတၢ်ကစီၣ် ပာ်ဖျါထီၣ်တဲဝဲဒၣ်လၢ ပယီၤမၤဝဲဒၣ်တၢ်ဒွဲၣ်အူ ကသံၣ်မူၤဘှီးသ့ၣ်တဖၣ် အလုၢ်အပှ့ၤလီၤလၢဝဲဒၣ်လၢ dollar န့ၣ် 839 လၢ dollar အမဲရကၤန့ၣ် အကကွဲၢ် 839 လၢအမဲရကၤ dollar လီၤလၢဝဲဒၣ်လၢစ့ယိၤခီန့ၣ် အကကွဲၢ် 250,000 အလုၢ်အပှ့ၤဖးအါညါ, ဒီးဒွဲၣ်အူဝဲဒၣ်တၢ်လီၢ်န့ၣ် လၢအဝဲဒၣ်ဝ့ၢ်တကူၣ်အတၢ်လီၢ်, မါဒလ့အတၢ်လီၢ်, လၢယိၤဒိၣ်အကီၢ်စဲၣ်, လၢအလိၤလီၤဝဲဒၣ်သးဒီး တၢ်ဒီသဒၢတၢ်တြီဝဲဒၣ် ကသံၣ်မူၤဘှီးအမုၢ်နံၤ ဖဲလါယူၤ 26 သီကိးနံၣ်ဒဲးန့ၣ်လီၤ. တဲဝဲဒၣ်ကသံၣ်မူၤဘှီးသ့ၣ်တဖၣ်အံၤ ဘၣ်တၢ်ဖီၣ်ဝဲဒၣ် လၢဒီတနံၣ်ကျၢၤအတီၢ်ပူၤ လၢဒီတနံၣ်ကျၢၤအတီၢ်ပူၤ ပၣ်ဃုာ်စ့ၢ်ကီးဒီးကသံၣ်ကသီ လၢအဒုးကဲထီၣ်ကသံၣ်မူၤဘှီးသ့ၣ်တဖၣ်န့ၣ် အမျိုး 133 မျိုး ဒီးကသံၣ်ထံလၢအဂုၤအဂၤသ့ၣ်တဖၣ်န့ၣ် အမျိုး 50 ခဲလၢာ်ခဲဆ့န့ၣ် ဘၣ်တၢ်ဟဲတ့ထီၣ်ဝဲဒၣ်ကသံၣ်မူၤဘှီးသ့ဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိသတးဒီးအဝဲအံၤပယီၤသုးခိၣ်သ့ၣ်တဖၣ်ဟဲပာ်ဖျါထီၣ်ဝဲဒၣ် ဒ်သိးဒီးကိးဝဲဒၣ် စိထူၣ်, စိထူၣ်မ့ၢ်စိသူၣ်ဖီလဲၣ်တဲတဘၣ်ဘၣ်, အဝဲဒၣ်ကဲဝဲဒၣ်ပယီၤပဒိၣ်တဂၤ အဝဲဟဲပာ်ဖျါထီၣ်တဲဝဲဒၣ်လၢပကဘၣ်မၤသကိး တြီဆၢသကိးကသံၣ်မူၤဘှီးအံၤ ဃူဃူဖိးဖိး, အဝဲဒၣ်န့ၣ်ကွဲးဖျါဝဲဒၣ်ဒ်န့ၣ်, တဲဝဲဒၣ်ဒီးနကနၣ်မုာ်ဂ့ၤမး, ဘၣ်ဆၣ်နာ်က့ဒီး မ့ၢ်တုၤလဲၣ် တမ့ၢ်တုၤလဲၣ်ဒ်တဲတဘၣ်ဘၣ်, ဒီးသုးခိၣ်အဝဲတဂၤကဒီးမံၤဝဲဒၣ်လၢ မယိမံထ့ၣ်, အအံၤတဂၤအံၤကဲဝဲဒၣ်ပၢၤကီၢ် လၢဝ့ၢ်တကူၣ်, ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢ ကသံၣ်မူၤဘှီးလၢတနံၣ်ဘၣ်တနံၣ်န့ၣ် ဘၣ်တၢ်ဖီၣ်ချုးဝဲဒၣ် အါထီၣ်ဝဲဒၣ်ကိးနံၣ်ဒဲးလီၤ. တၢ်တနံၣ်ညါအံၤ အါထီၣ်ဝဲဒၣ်သၢစး, ခီပညီအါန့ၢ်ဒံးနံၣ်လၢအပူၤကွံာ်န့ၣ်သၢဘျီန့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢဘၣ်တၢ်ဒွဲၣ်အူထီၣ်ကွံာ်ဝဲဒၣ်တဘျီညါအံၤန့ၣ် ကွဲဃုာ်စ့ၢ်ကီးဝဲဒၣ်ဒီးပှၤဘၣ်မူဘၣ်ဒါသ့ၣ်တဖၣ် ဟဲကွၢ်သကိး ဟဲကဲဝဲဒၣ်ပှၤအုၣ်သးသကိး လၢတၢ်ဒွဲၣ်အူထီၣ်ကွံာ်ဝဲဒၣ် ကသံၣ်မူၤဘှီးအတၢ်ပီးတၢ်လီ ဒီးအဂုၤအဂၤသ့ၣ်တဖၣ် ကသံၣ်မ့ၢ်ဂ့ၤ, ပံၤမ့ၢ်ဂ့ၤ, ice မ့ၢ်ဂ့ၤ, heroin မ့ၢ်ဂ့ၤ, ကယဲၢ်မ့ၢ်လၢအကဲဝဲဒၣ် တၢ်မူၤတၢ်ဘှီး ကသံၣ်လၢပှၤအီၣ်ကွဲဝဲဒၣ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် ဘၣ်တၢ်ဒွဲၣ်အူကွံာ်ဝဲဒၣ် ဖဲလါထီၣ် 26 သီအနံၤန့ၣ်လီၤ. အဃိသတးဒီး တၢ်ကစီၣ်ပီၣ်ဟးထီၣ်က့ၤလၢတနံၤညါအံၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်သၢခါလၢဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. တၢ်ဘျုးလီၤ.